KNDO မုၢ်နံၤဝဲန့ၣ် ဂဲၤသးကရၢမုၢ် ခီပညီပပာ်လုၢ်ပာ်ပှ့ၤဒၣ် ပမိၢ်ပပၢ်အတၢ်ကူၣ်ထီၣ်ဖးလီၤအတၢ်ပာ်သူၣ်ပာ်သး, ဒီးအတၢ်လုၢ်ထီၣ်အသးသမူဂ့ၤ တၢ်ခဲလၢာ်ခဲဆ့န့ၣ် ပပာ်လုၢ်ပာ်ပှ့ၤအဃိန့ၣ် ပသ့ၣ်နီၣ်ပမၤလၤကပီၤဒီး ပပာ်လုၢ်ပာ်ပှ့ၤအဃိန့ၣ်လီၤ. ဒ်န့ၣ်အသိးန့ၣ် ကၠီၤဝံ ဃုာ်ဒီးအမူသကိးခဲလၢာ်ခဲဆ့လၢ ဂဲၤဆၢထၢၣ်ကရူၢ်န့ၣ် အဝဲအတၢ်သူၣ်အိၣ်သးအိၣ် အတၢ်သူၣ်ဒူသးဒူ အတၢ်အဲၣ်အပှၤကလုာ် ဃုာ်ဒီးအတၢ်သူၣ်တီသးရၤ လၢအပှၤကလုာ်ဖီခိၣ်အဃိန့ၣ်ဒီး ဝဲခီကီၢ်ဘၣ်အဃိန့ၣ်ဒီး ပပာ်လုၢ်ပာ်ပှ့ၤပဟဲ, ပပာ်လုၢ်ပာ်ပှ့ၤပဟဲတုၤဖဲလီၤ. ယအဲၣ်ဒိးတဲဟီန့ၣ် တၢ်ပာ်လုၢ်ပာ်ပှ့ၤန့ၣ်အရ့ဒိၣ်ကတၢၢ်လီၤ. အဃိန့ၣ်န့ၣ် ပှၤတဂၤန့ၣ် အတၢ်အိၣ်မူတၢ်ဖံးတၢ်မၤခဲလၢာ်ခဲဆ့ ပဘၣ်ပာ်လုၢ်ပာ်ပှ့ၤအီၤ. ပှၤတဂၤအသးသမူအလုၢ်အပှ့ၤန့ၣ် ဖဲအိၣ်မူခါမၤတၢ်န့ၣ် အသးသမူအလုၢ်အပှ့ၤလီၤ, အလုၢ်အပှ့ၤလီၤဝဲန့ၣ်. အဃိန့ၣ် ပဘၣ်ပာ်လုၢ်ပာ်လီၤ. ပမ့ၢ်တပာ်လုၢ်ပာ်ပှ့ၤန့ၣ် တၢ်ခဲလၢာ်ခဲဆ့ အလုၢ်အပှ့ၤန့ၣ်တအိၣ်ဘၣ်. အဒိန့ၣ် တၢ်လၢပပာ်လုၢ်ပာ်ပှ့ၤန့ၣ် တၢ်စဲးကူာ်ဖိတဘ့ၣ်ဒၣ်လဲာ် လံာ်ကဘျံးဖိတကဘျံးလီၤန့ၣ်န့ၣ် ပတ့လီၤတၢ်ဂီၤပှဲၤဂီၤလံာ်မဲာ်ဖျၢၣ်ဒီး ပကိးလၢစ့ ဒီးပပာ်လုၢ်ပာ်ပှ့ၤအီၤ ပပှ့ၤအီၤတၢ်န့ၣ် ထူကိၣ်လိာ်စ့ကိၣ်လိာ် ပပာ်ပနီၣ်တခါခါဒီး ပပာ်လုၢ်ပာ်ပှ့ၤအီၤ, ပပာ်လုၢ်ပာ်ပှ့ၤအီၤ လၢကိၣ်လိာ်တလိာ်နာ်က့ ပပာ်လုၢ်ပာ်ပှ့ၤအီၤဒီး အပှ့ၤအိၣ်တၢ်န့ၣ်. အဃိန့ၣ်န့ၣ် ယအဲၣ်ဒိးတဲန့ၣ် တၢ်ပာ်လုၢ်ပာ်ပှ့ၤလီၤ. အဃိဒီး က့ၤကသ့ၣ်ညါတက့ၢ်အဃိန့ၣ် ဘၣ်ဃးလၢ KNDO ကအဲၣ်ဒိး ပှၤတဲဒုတဲလံဖးထီဖးလံ နာ်က့န့ၣ် သုမ့ၢ်ကနၣ်နၢ်န့ၣ် ကဘံဘူဘၣ်သုဒီး သုကတနၢ်ပၢၢ်ဘၣ်ဒီး ကဆိး နာ်က့ယအဲၣ်ဒိးတဲသုန့ၣ် အဝဲသူၣ်ဘီၣ်သးစၢ် ဃုဖးလံာ်, ဖးလံာ်မနုၤလဲၣ်န့ၣ် ဖးဝဲဒၣ်ကညီတၢ်ဘၣ်ကိၢ်ဘၣ်ဂီၤတဘ့ၣ်, ကညီတၢ်လဲၤထီၣ်လဲၤထီတဘ့ၣ်, ဒီး စီၤလါတဘ့ၣ်, ဝံၤဒီး လၢပယီၤကျိာ်ကွဲးဒၣ် ယဲၢ်ဘီၣ်လးမျိုးတဘ့ၣ်, သုဖးလံာ်လွံၢ်ဘ့ၣ်န့ၣ်န့ၣ် သုကသ့ၣ်ညါတၢ်ဒီဒူၣ်လီၤ. အဃိန့ၣ် တၢ်လီၤတံၢ်လီၤဆဲး သုကသ့ၣ်ညါဒီဒီတၢ်လီၤ. ဘၣ်မနုၤအဃိလၢ KNDO အိၣ်ထီၣ်လဲၣ်, KNDO အိၣ်ထီၣ် ဘၣ်မနုၤအဃိအိၣ်ထီၣ်လဲၣ်န့ၣ် ကီၤလၤဝါဟဲပၢတၢ်ကၠိတချုးလၢကီၤလၤဝါပၢတၢ်န့ၣ် ပှၤကညီန့ၣ် ပမၤနၢၤမၤပှဲၤလၢပယီၤစီၤပၤကလုာ်ဒိၣ်သနူယါန့ၣ်အဃိဒီး တူၢ်ဝဲတပ့ၢ်ဘၣ် ဃ့ၢ်မှံဟးဖျိး ပာ်ဒွဲၣ်ဟံၣ်ဒွဲၣ်ဃီ လၢဖုထံၣ်သးပၠးကၠိဟဲ 1881 န့ၣ်န့ၣ် အဝဲန့ၣ်ဟဲက့ၤအိးထီၣ်ဝဲဒၣ် KNDO န့ၣ် အဝဲန့ၣ် အဝဲဖုထံၣ်သးပၠးကွဲးလံာ်န့ၣ် ဖုထံၣ်သးပၠးစံးလၢတပိာ်ကျါလၢတၢ်တလံၤအဲၣ်အီၤ လၢတပိာ်ကျါလၢထံကျါ ပယီၤဟဲဒွဲၣ်ဘုဒွဲၣ်ဟံၣ် လၢအပူၤလၢနံၣ်လၢကယၤ အဃိန့ၣ် ယအဲၣ်ဒိးတဲဟီန့ၣ်န့ၣ် ပမိၢ်ပပၢ်ပခိၣ်ပနၢ်ထံၣ်လၢ ပှၤကညီဒ်ကြၢးအိၣ်ဒီးထံဒီးကီၢ် ကြၢးအိၣ်ဒီးတၢ်သဘျ့ ခဲန့ၣ် ဒ်သိးလၢကီၤလၤဝါပၢတၢ်ဒီးပခိၣ်ပနၢ်တနီၤန့ၣ် အသူၣ်က့သးပှၢ်န့ၣ် လဲၤထီၣ်ကၠိလၢထံဒိၣ်ကီၢ်လဲၢ်ဒီး နၢ်ပၢၢ်ထီၣ်ထံဒိၣ်ကီၢ်လဲၢ် နၢ်ပၢၢ်ထီၣ်ပှၤကညီအတၢ်အိၣ်မူ နၢ်ပၢၢ်ထီၣ်ဝဲဒၣ်ထံဂ့ၢ်ကီၢ်ဂ့ၢ်အဃိန့ၣ်ဒီး အဲၣ်ဒိးဒိၣ်ထီၣ်ဝဲဒၣ်ထံကီၢ် ဒီး ယအဲၣ်ဒိးတဲန့ၣ် ဒီးမံမီၢ်ဝဲဒၣ် ပကညီဒ်ကဘၣ်အိၣ်ဒီးကီၢ် အိၣ်ဒီးထံကီၢ်တနံၤန့ၣ် ပကဘၣ်ကိးလၢကီၢ်သူလ့ၤလီၤန့ၣ် အဝဲမံမီၢ်ဃာ်ဖးယံာ်လၢတချုးတၢ်ပၢဆှၢစးထီၣ် အဃိန့ၣ်ဒီး ယအဲၣ်ဒိးတဲန့ၣ် ကီၤလၤဝါဟဲပၢတၢ်န့ၣ်န့ၣ် ပှၤကညီန့ၢ်ဘၣ်တၢ်ခွဲးတၢ်ယာ်ဒီး သ့ထီၣ်ဘၣ်ထီၣ် အိၣ်ဘၣ်ကၠိအိၣ်ဘၣ်ကီၢ် အိၣ်တုၤလၢတီ 10 သ့လံာ်သ့လဲၢ် ကီၢ်လၢပအိၣ်တဘ့ၣ်အပူၤန့ၣ်န့ၣ် ဖဲကီၤလၤဝါပၢတၢ်ကၠိန့ၣ် ပှၤကညီတၢ်ပရၢထီၣ်ဝဲဒၣ်တဘျုးဘ့ၣ် magazine အဝဲန့ၣ် တၢ်ပရၢပစၢၤတဟးလၢနွံဘ့ၣ်ဃီဘ့ၣ် ပယီၤန့ၣ်တဟးထီၣ်ဘၣ်. အဃိန့ၣ်န့ၣ် ပှၤကညီန့ၣ် လဲၤထီၣ်လဲၤထီဖးဒိၣ် နၢ်ပၢၢ်တၢ်ဖးအါ လဲၤတုၤက့ၤတုၤခဲလၢာ် အူနူၣ် တဲဒၣ်ဘၣ်တဖျၢၣ်ခံဖျၢၣ် အန့ၣ် ဘိတဲဒၣ်ဖျၢၣ်ဘၣ်လွံၢ်ဖျၢၣ်ယဲၢ်ဖျၢၣ် ပှၤလဲၤကီၢ်တုၤတဘ့ၣ် ပှၤကညီဖိလဲၤတုၤကီၢ်သၢဘ့ၣ်လွံၢ်ဘ့ၣ် ကန့ၣ်န့ၣ်န့ၣ် အဃိန့ၣ်န့ၣ် ပှၤကညီန့ၣ် ကီၢ်ဖီကကၠီဒီး ပယီၤန့ၣ်န့ၣ် တုၤလၢကီၤလၤဝါဟဲပၢတၢ်န့ၣ်န့ၣ် ပကွၢ်က့ၤနီၤ ကီၤလၤဝါဟဲပၢတၢ်န့ၣ် ပယီၤန့ၣ်သံနံၤကၢ်ချံဒီး အထီပတီၢ်န့ၣ် တၢ်ခွဲးတၢ်ယာ်န့ၣ် ကဘၣ်အိၣ်ဝဲတပတီၢ်ဃီဒီး ပှၤကညီဒ်သိးသိး အန့ၣ်န့ၣ်န့ၣ် လီၤတိၢ်ကွံာ်လၢပှၤကညီဖီလာ်န့ၣ် တူၢ်ဝဲတပှဲၤဘၣ်. ကူကျဲဒီးကပူထီၣ်ကဒါကီၤလၤဝါ, ကပူထီၣ်ကဒါကီၤလၤဝါအဃိန့ၣ်ဒီး ယအဲၣ်ဒိးတဲန့ၣ်န့ၣ် တၢ်ဒုးဖးဒိၣ်တၢတဘျီခံဘျီတဘျီန့ၣ် အဝဲန့ၣ်န့ၣ် လဲၤဃုကျဲဒီး လဲၤလၢဖုၣ်ကီၢ်ကီၢ်န့ၣ် ဟဲက့ၤန့ၣ် အိးထီၣ် BIA အန့ၣ် ပယီၤစုဖဲန့ၣ်န့ၣ် အိးထီၣ်ဒီးကဟဲက့ၤဒုးတၢ်န့ၣ် အဃိန့ၣ်ဒီး ဖဲယကတဲလၢဖုၣ်လီၤတကဲး 1945 န့ၣ် မီၢ်ပဲတၢၣ်န့ၣ် ဟဲဝဲဒၣ်လၢ စရီလင်ကာကၠိလၢအဝဲန့ၣ်သံၣ်ဧိၤကၠိန့ၣ် ဝံၤဒီး ကိးဝဲဒၣ် ဖဲန့ၣ်န့ၣ် ပယီၤန့ၣ် ပယီၤမၤ နၢ်ဟူဝဲသ့ၣ်ညါအဃိန့ၣ် ကွဲဝဲဒၣ်ပခိၣ်ပနၢ်န့ၣ် ဖဲန့ၣ်န့ၣ် ပာ်လီၤဒၣ်အဝဲ မၤဘၣ်ခးတဂၤဒီး ဘၣ်အူကၠံတဂၤဂၤန့ၣ် ပယီၤခဲလၢာ်လီၤ. ဖဲန့ၣ်န့ၣ် 1945 န့ၣ် ကီၤလၤဝါဟ့ၣ်လီၤခွဲးလၢမ့မ့ၢ်ကန့ၣ်န့ၣ် ပယီၤအိးထီၣ်ဝဲဒၣ် ပယီၤသုးမုၢ်ဒိၣ် ဗမာအာမီ အိးထီၣ်ဝဲဒၣ်သ့လီၤ. အိးထီၣ်ဝဲဒၣ်ပှၤနီၣ်ဂံၢ် 5000 ဒီးအသုးန့ၣ် သုးခိၣ်န့ၣ်အဂၤ 200 ဟ့ၣ်လီၤဝဲဒၣ်ခွဲးတရားဝင် ကန့ၣ်အဃိန့ၣ်န့ၣ် တုၤလၢဟဲက့ၤန့ၣ်န့ၣ် 1945 နီၤ အဝဲန့ၣ်န့ၣ် ဘျီဟဲက့ၤန့ၣ် ယတတဲလၢမနုၤမသီခဲလၢာ်ဘၣ် ကဆိးကယံာ် အန့ၣ် ပခိၣ်ပနၢ်န့ၣ်သ့ၣ်ညါလၢ အဝဲန့ၣ် ကီၤလၤဝါအသုးန့ၣ်ခဲန့ၣ် လၢကီၤလၤသုးပူၤန့ၣ် ဝဲဒၣ် ပှၤကညီအိၣ် ကချ့ၣ်အိၣ် ချင်းအိၣ် အဝဲန့ၣ်န့ၣ် ယိၤဒိၣ်အိၣ် ပယီၤအိၣ် အိၣ်ခဲလၢာ်ခဲဆ့လီၤ. အဝဲန့ၣ်အသုးမုၢ်ဒိၣ်န့ၣ် ကီၤလၤဝါပၢဝဲခါန့ၣ် အခဲပယီၤသုးမုၢ်မ့ၢ်အိၣ်လီၤဆီဆီတခါလၢ ပယီၤသုးမုၢ်ဒိၣ်န့ၣ် ဗမာမ့ၢ်အိၣ်ကဒ်တညီဘၣ် ပဝဲဒၣ်ပကတူၢ်ဘၣ်တၢ်လီၤ. ပဘၣ်ယိၣ်တၢ် ပပျံၤတၢ် ပကမၤနၢၤပှၤ ပယီၤန့ၣ်တၢ်ခွဲးယာ်လီၤဆီဒ်အံၤဒုး ကန့ၣ်အဃိန့ၣ်န့ၣ် ပဝဲပခိၣ်ပနၢ်ထံၣ်လၢပဘၣ်ကတီၤဆိသး ပဝဲပသုးကဘၣ်အိၣ်လီၤဆီ ပယီၤန့ၣ် ပှၤဟ့ၣ်အီၤတရားဝင်လၢ ဘၣ်အိးထီၣ်ပယီၤသုးမုၢ်ဒိၣ် နီၣ်ဂံၢ်န့ၣ် 5200 ကန့ၣ်အဃိဒီး ပဝဲပဒုး ပကဘၣ်ကတီၤသး မ့ၢ်တကတီၤသးဒုး တကဲထီၣ်ဘၣ်. ဝဲန့ၣ်ဖဲန့ၣ်န့ၣ် နကအိးထီၣ်ဝဲဒၣ် သုးန့ၣ် တသ့ဘၣ်အဃိန့ၣ်န့ၣ် တၢ်ဘံၣ် အဘၢ တၢ်ဒီသဒၢအဂီၢ်န့ၣ် ကညီဒီကလုာ် တၢ်ဒီသဒၢကရၢန့ၣ်န့ၣ် ဒ်သိးလၢ KNDO အိၣ်ထီၣ်န့ၣ် ခီဖျိန့ၣ် ပအီၣ်သ့လၢတၢ်ကရၢကရိလီၤ, တၢ်ကရၢလီၤ, အီၣ်လၢသုးတသ့ဘၣ်. အဃိန့ၣ် နီၢ်နီၢ်န့ၣ် အိးထီၣ်ဝဲ အဲၣ်ဒိးအိးထီၣ်သုးလီၤ, အဲၣ်ဒိးအိးထီၣ်သုးလီၤ. ဒီး ကရၢကရိခါဒ်သိးသုးလၢကညီဒီကလုာ်တၢ်ဘံၣ်တၢ်ဘၢအဂီၢ်န့ၣ် ကိးဝဲမံၤသ့လၢ KNDO လီၤ, organization လီၤ, Karen National Defense Organization လီၤ. အဃိန့ၣ် ကိးလၢသုးတသ့ဘၣ်. အဃိန့ၣ် ကတီၤဆိဝဲ မုၢ်တနံၤပကတိၤလီၤ ကတီၤဆိလၢကဘၣ်ဒုးတၢ်အဂီၢ် တၢ်န့ၣ်လီၤ. အဃိန့ၣ် တုၤလၢမုၢ်ကၢၢ်န့ၣ် တၢ်သဘျ့န့ၢ်တဘျီန့ၣ် တၢ်ခွဲးတၢ်ယာ်လၢကညီဖိကန့ၢ်န့ၣ် တန့ၢ်ဘၣ်အဃိန့ၣ်န့ၣ် အန့ၣ်န့ၣ် ပယီၤန့ၣ် ပယီၤသုးန့ၣ်ဝဲန့ၣ်န့ၣ် ဒုးဝဲဒၣ် KNDO တဘျီဃီလီၤ. ယအဲၣ်ဒိးတဲက့ၤဒ်အံၤဟီ အဝဲန့ၣ်န့ၣ် ပယီၤအသုးမုၢ်ဒိၣ်အိၣ်ထီၣ်ဝဲ 45 တၢ်ဟ့ၣ်အီၤခွဲးဖဲန့ၣ် ဒီးပဒုးသကိးတၢ်ဝံၤန့ၣ် ဖဲန့ၣ်န့ၣ် တနံၣ်ဘျဲၣ် 45, 46, 47 မးန့ၣ် KNDO အိၣ်ထီၣ် 47, 48 န့ၣ် ဂဲၤလိာ်လဲၤလိာ်ဒီးတဲတဲတန့ၢ်ဘၣ်လၢ စူးပၢဖီခိၣ် စူးပၢဖီလာ် တဲသကိးလၢတၢ်မုာ်တၢ်ခုၣ်တန့ၢ်ဘၣ်လီၤ 49, 49 မး အန့ၣ်န့ၣ် တၢ်ဒုးစးထီၣ် အဃိန့ၣ်န့ၣ် ယအဲၣ်ဒိးတဲန့ၣ် အဘၢၣ်စၢၤဝဲတကတီၢ်တကတီၢ်လၢပှၤဂဲၤလိာ်တယါန့ၣ် အဃိန့ၣ် 1949 န့ၣ် တၢ်ဒုးစးထီၣ်ဒီး တၢ်ပာ်ပနီၣ်ဒ်သိးပတဲဝဲလီၤ ပမ့ၢ်သုမ့ၢ်ကွၢ်က့ၤန့ၣ် လီၤတံၢ်လီၤဆဲး သုကူစ့ၢ်ယါက့ၤ သုဖးလံာ်တဘ့ၣ်န့ၣ် တလၢပှဲၤဘၣ် သုဖးလံာ်တဘ့ၣ်န့ၣ် ကအိၣ်တက့တခီလီၤ လၢန့ၣ်တက့တခီလီၤ သုမ့ၢ်ဖးသဲးလံာ်သၢဘ့ၣ်လွံၢ်ဘ့ၣ်ဘၣ်န့ၣ် သုက့ၤပာ်ဖှိၣ်တဘီန့ၣ် သုကသ့ၣ်ညါက့ၤတၢ်ဂ့ၢ်အပှဲၤပှဲၤန့ၣ် အဃိန့ၣ် ယအဲၣ်ဒိးတဲန့ၣ် တၢ်ဂဲၤလိာ်န့ၣ် ခဲအံၤ 78 နံၣ် 78 နံၣ် အန့ၣ် တမံၤလၢယအဲၣ်ဒိးတဲ ဂဲၤသးမုၢ်နံၤအဃိန့ၣ် ယကတဲဂဲၤသးလီၤ. ခီဖျိဂဲၤသးန့ၣ် ဒိၣ်စိၤဆိဖဲန့ၣ်အဃိန့ၣ်န့ၣ် တၢ်ပဆၢစးထီၣ်ဘျီန့ၣ် ပှၤခးဝဲဒၣ် KNDO ဘျီန့ၣ်န့ၣ် တၢ်ဒုးစးထီၣ်ဘျီန့ၣ်န့ၣ် ပှၤကညီဖိလၢ အအိၣ်လၢ ဝဲကီၢ်လီၤဝါသုးပူၤ ဒ်သိးကဲဝဲဒၣ် ဂၢၤပှၤမ့ၢ်ဂ့ၤ လၢ ဖိသုးထံသုးမျိာ်သုးခဲလၢာ်က့န့ၣ် က့ၤပာ်ဖှိၣ်တဘျီဃီလီၤ က့ၤပာ်ဖှိၣ်ဒီး ဂဲၤသးတဘျီဃီဒီးဒုးသကိးတၢ်လီၤ. ဒုးသကိးတၢ်လဲၤလဲၤကွၢ်ကွၢ်လၢ အဝဲန့ၣ်ကီၢ်ပယီၤဒီတဘ့ၣ်လီၤ. လၢမါတလ့န့ၣ်သ့ဝဲက့ၤလၢ အဝဲန့ၣ် ဝ့ၢ်တကူၣ်န့ၣ် သ့ဝဲက့ၤအိၣ်တဂၤ 700 လၢ်လီၤ. ဒီးတီအူမတၤသ့ကၠီကၠီလၢဟံးဝဲခဲလၢာ်လီၤ. မီၣ်လမၠဲၣ်ဟံးဝဲလီၤ. ဘၣ်မနုၤလဲၣ်န့ၣ် ပှၤကညီသုးန့ၣ် အိၣ်သုးရ့ၣ်ဒီဘ့ၣ်ဒီဘ့ၣ် ဒီးကဲဝဲဒၣ်သုးရ့ၣ်ခိၣ်သုးရ့ၣ်ခိၣ်တဘျုးဂၤ တမ့ၢ်က့ၤကွၢ်လံာ်အိၣ်ခဲလၢာ်လီၤ. ဝံၤဒီးပတုၤလၢ အဝဲန့ၣ် ဖဲန့ၣ်အခါဒၣ်လဲာ်န့ၣ်န့ၣ် သုးခိၣ်ကျၢၢ်န့ၣ် ပပာ်လၢ General Smith ဒိၣ်နီၢ်ယါန့ၣ် အဃိန့ၣ်န့ၣ် လၢခံသုးကလံၤသုးအခိၣ်န့ၣ် ပှၤကညီခဲလၢာ်လီၤ. အဃိန့ၣ် အဖိလံၤလၢန့ၣ် ရိဖှိၣ်လိာ်က့ၤသးဒီး ပၢၢ်ဆၢသကိးတၢ် မ့မ့ၢ်လၢ အဝဲန့ၣ် အအိၣ်လၢ အမူဒါအဒိၣ်တဘျီန့ၣ်န့ၣ် အဝဲန့ၣ် တနီၤနီၤတပၢၢ်ဆၢတၢ် ပျဲကပျဲကီၢ်ယါန့ၣ်အိၣ်ဒၣ် အဃိန့ၣ်ဒီး ယအဲၣ်ဒိးတဲန့ၣ်န့ၣ် ခီဖျိလၢ KNDO အဃိန့ၣ် ကတီၤဆိသးယါန့ၣ် ကညီသုးမုၢ်ဒိၣ်ရိဖှိၣ်က့ၤသးခဲလၢာ်ခဲဆ့လၢ ကီၢ်ဖုတဲာ်က့ၤရိဖှိၣ်သးဒုးသကိးတၢ်အဃိန့ၣ်ဒီး က့ၤတုၤလၢတီအူလီၤန့ၣ်န့ၣ် ယကတဲဖၠးလါလီၤနီၤ ယကတဲယဃ့ၢ်တဲက့ၤလီၤ တုၤလၢတီအူလီၤန့ၣ် ဘၣ်အူကၠံန့ၣ်တဲဝဲဒၣ် ပဒုးတၢ်ဒီဘျီ ပဒုးလၢထံကီၢ်ကလုာ်အဂီၢ်လီၤ. ပကသူၣ်ထီၣ်ပထံပကီၢ် ပဒုး အဝဲန့ၣ် ပကပၢလီၤပျၢ်လိာ်သးအဃိန့ၣ် ပကဘၣ်ဒုးထီၣ်ပဒိၣ်လီၤ. အဃိန့ၣ် အိးထီၣ်ဝဲဒၣ် KGB ပသုးလ့ၣ် government body အဃိန့ၣ်ဒီး ဖဲန့ၣ်န့ၣ် တကတီၢ်ဃီန့ၣ် အိးထီၣ်ဝဲဒၣ်သးဝဲ KAF ပသုးလ့ၣ် armed forces အဃိန့ၣ်ဒီး လဲၤကတၢၢ်ပဒိၣ်လီၤ. ပဒိၣ် အိၣ်ဒီးဝဲၤကျိၤဝဲၤဒ့ အိၣ်ဒီးသုးမုၢ် ယါန့ၣ် ဝဲန့ၣ် ဖဲန့ၣ် မုၢ်ကၢၢ်လၢ ခိၣ်နၢ်တဂၤတဲဃီန့ၣ် KNDO လီၤကဒု တၢ်လီၤကဒုဝဲန့ၣ်မ့ၢ်ဒၣ် KNU န့ၣ်လီၤကဒု KNDO န့ၣ်လီၤကဒု ဖဲန့ၣ် KF ဃီန့ၣ် အမံၤဖျါ KF ဒီး KGB ဒီး KF KGB KF အမံၤလီၤကဒုဝဲဒၣ် ဖဲန့ၣ်န့ၣ် ဝဲဒၣ် KNDO ဒီး KNU အလီၤကဒု နာ်က့န့ၣ် အိၣ်လၢတၢ်ကရၢကရိပာ်ဖှိၣ်မၤသကိးခဲလၢာ်လီၤ. အကန့ၣ်အဃိန့ၣ်ဒီး ယတတဲအါလၢၤဘၣ် ယတတဲအါလၢၤဘၣ်. အဃိန့ၣ် ယအဲၣ်ဒိးတဲက့ၤဒ်လီၤ. တၢ်ဆၢကတီၢ်န့ၣ် အိၣ်ဝဲဒၣ်အဃံဘျီဘျီ ကျီဘျီဘျီ ဃံဘျီဘျီ ကျီဘျီဘျီ တၢ်ပၢၢ်ဆၢအံၤန့ၣ် တမ့ၢ်လၢပယီၤဖျဲးတလၢအဖိဘၣ် ပယီၤဖျဲးဒီးအ smart ဖိဘၣ် ပလီၤတိာ်ဒိၣ်မးအဃိလီၤ. ပလီၤတိာ် ပလီၤတိာ်ဖိန့ၣ်လီၤ. ယတူၢ်ဘၣ်လီၤတံၢ်လၢ ပလီၤတိာ် ပလီၤထုးလီၤကး ပတကတီၤဆိသးဘၣ် ပလူၤတၢ်ခံတချုးဘၣ် တဘျီဆိတၢ်ခိၣ်ဘၣ် ပလီၤတိာ်ဖိန့ၣ် ပယီၤဖျဲးတဖိတမ့ၢ်ဘၣ်. ယတပာ်ဒ့ၣ်ပာ်မၤပယီၤဘၣ်. ပယီၤန့ၣ် ကမၤတၢ်ပယီၤတၢ်မၤ ပဝဲန့ၣ် ပမ့ၢ် smart န့ၣ် ပှၤဆီၣ်တံၢ်ပှၤတန့ၢ်ဘၣ်. ပမ့ၢ်ကျၢၢ်မ့ၢ်ထီၣ်ဒီး ပှၤဆီၣ်တံၢ်နၤန့ၣ် ပှၤလီၢ်နၤတန့ၢ်ဘၣ်. အဃိန့ၣ် ပလီၤတိာ်လၢပှၤလီၤ. ပှၤလီၢ်ပှၤန့ၣ်တဘျီ ပှၤလီၢ်ပှၤန့ၣ်ခံဘျီ ပှၤလီၢ်ပှၤန့ၣ်သၢဘျီ ပလီၤတိာ်လၢပဝဲလီၤ. ယတပာ်ဒ့ၣ်ပာ်ကမၣ်ဝဲဒၣ် အဝဲ ထံဖိကီၢ်ဖိကမျၢၢ်ဘၣ်. ယတပာ်ဒ့ၣ်ပာ်မၤယဒုၣ်ဒါဘၣ်. ပတီခိၣ်ရိၣ်မဲဒၣ် တၢ်ညၣ်တဲာ်ဘၣ်ခူ တၢ်တီခိၣ်ရိၣ်မဲန့ၣ် လိၣ်ရ့ဒိၣ်ကတၢၢ်လီၤ. နမ့ၢ်ဆိၣ်နမ့ၢ်မၤ နမ့ၢ်တစုနဲၣ်ကျဲန့ၣ် တုၤတၢ်မူတၢ်န့ၣ်န့ၣ်လီၤ. တီခိၣ်ရိၣ်မဲလဲၤတုၤတၢ်မူတၢ် ပတီခိၣ်ရိၣ်မဲဒၣ်ဒီး ပဟံးမူဒါပတမၤမူဒါဘၣ်, ဒ်သိးပမံၤသိးဒီးပတအိၣ်မူဒံးဘၣ်, ပဟံးတၢ်မူဒါပတမၤမူဒါဘၣ်န့ၣ် အိၣ်အါအါဂီၢ်ဂီၢ်လၢတၢ်ပၢၢ်ဆၢပူၤ, အန့ၣ် ဖုဘိၣ်မၠးတဲလၢညါန့ၣ် တၢ်ပၢၢ်ဆၢအိၣ်ဒီးယီၤဘျၣ်, တၢ်ပၢၢ်ဆၢယီၤဘျၣ်န့ၣ် ကဲတဂ့ၤခဲ, တၢ်ပၢၢ်ဆၢအါလၢအယီၤဘျၣ်အီၤ တၢ်ပၢၢ်ဆၢနီၢ်တဂီၤအိၣ်စှၤ, နာ်က့န့ၣ် ပကွၢ်က့ၤတၢ်ဆၢကတီၢ်ခဲအံၤန့ၣ် ဂ့ၤဒိၣ်မးလၢ တၢ်ခဲလၢာ်ခဲဆ့န့ၣ် အကတီၢ်ကတီၢ်ဟဲဝဲဒၣ် တၢ်ဆၢကတီၢ်လၢ တၢ်သူၣ်လီၤကတီၢ် တၢ်ဆၢကတီၢ်လၢတၢ်ထဲကတီၢ် တၢ်ဆၢကတီၢ်လၢ တၢ်အဲၣ်လိာ်သး ကွံလိာ်သး ဖီလိာ်သးဒီး တၢ်ဆၢကတီၢ်လၢတၢ်လီၤဖးဆၢကတီၢ်, အဃိန့ၣ်န့ၣ် အကတီၢ်ဟဲဝဲတကတီၢ်တီၢ်လီၤ လိာ်သးဆံးဘၣ်. အဃိန့ၣ်ဒီးခဲအံၤန့ၣ် ပကွၢ်က့ၤန့ၣ်လၢအပူၤန့ၣ် ကိၣ်လိာ်ကျိနံၤ သူဝဲကျိနံၤန့ၣ် အိၣ်ထဲပပှၤလီၤ ပယီၤတအိၣ်နီတဂၤဘၣ် အိၣ်ဒီးက့ အိၣ်ဒီးတြဲၤ ပလဲၤလဲၤက့ၤက့ၤသဘျ့ ကဒံကဒါက့ၤ ကဒံကဒါသူဝဲနံၤဒီးပယီၤပှဲၤ ကိၣ်လိာ်ကျိနံၤဒီးပယီၤပှဲၤ တံၢ်မှံဟးဖျိး ဒီးတယါက့ၤတဘၣ်လၢၤဘၣ် မၤဒ်လဲၣ် ဒီးကဒံကဒါနံၤ 20, 30 ဒီးခဲအံၤန့ၣ် ကိၣ်လိာ်ကျိနံၤဒီးဘျ့ကဒီး ခဲသူဝဲနံၤဒီးကဘျ့ကလီ ဒီးကီၢ်ဆၢလၢ်လၢ်ကဘျ့လီၤ. အဃိန့ၣ် တၢ်က့ၤကိၣ်ခံလံဖိန့ၣ် တၢ်အိၣ်သးခဲလၢာ်ခဲဆ့န့ၣ် တၢ်ခွဲးယာ်ဂ့ၤလၢမီၢ်န့ၣ် ပဘၣ်ဂဲၤပျုၢ်ဂဲၤကၢ် ပဟံးန့ၢ် တၢ်ခွဲးတၢ်ယာ် ပဟံးန့ၢ် ပဘူၣ်ပထီၣ်လၢ ပကြၢးဟံးန့ၢ်န့ၣ် ပဟံးန့ၢ်အီၤ. အဃိန့ၣ် ပလိၣ်ဘၣ်ကဲကဲ တၢ်ပာ်လုၢ်ပာ်ပှ့ၤလိာ်သးလီၤ. ပကဘၣ်ပာ်လုၢ်ပာ်ပှ့ၤသး သးပှၢ်ပာ်လုၢ်ပာ်ပှ့ၤဖိသၣ် ဖိသၣ်ပာ်လုၢ်ပာ်ပှ့ၤသးပှၢ် ပိာ်ခွါပာ်လုၢ်ပာ်ပှ့ၤပိာ်မုၣ် ပိာ်မုၣ်ပာ်လုၢ်ပာ်ပှ့ၤပိာ်ခွါ ပဘၣ်ပာ်လုၢ်ပာ်ပှ့ၤလိာ်သးကိးဂၤဒဲးလီၤ. အဝဲန့ၣ်န့ၣ် ပသံမ့ၢ်ဂ့ၤ ကးချ့ကတၢၢ်လိာ်သးတဂ့ၤ ပသးပှၢ်ဒိဝဲဒၣ်လၢထါန့ၣ် ဖိသူတဘိမ့ၢ်ယူၤချ့ ခွံလၢသံၣ်မၤတ့ၢ်တဂ့ၤ အခီပညီန့ၣ် ပလုၢ်အိၣ်ပှ့ၤအိၣ်ခဲလၢာ်လီၤ. လၢတၢ်တကးဒံးဘၣ်န့ၣ် တဘျီဃီပလဲၤဟံးဒီးပဟဲက့ၤ ပသူအီၤသ့ဒံး ပတၢၢ်ကွံာ်အီၤလၢတၢ်တကးဒံးပူၤန့ၣ် ပလိၣ်ဘၣ်ပလဲၤဟံးတၢ်လၢတၢ်တကးဒံးပူၤအိၣ်ဒံး. အဃိန့ၣ် ယအဲၣ်ဒိးတဲန့ၣ် တၢ်ခဲလၢာ်ခဲဆ့ ပမ့ၢ်ပာ်လုၢ်ပာ်ပှ့ၤန့ၣ် အလုၢ်အပှ့ၤအိၣ်ခဲလၢာ် လၢအလီၢ်အကျဲသနၢၣ်လီၤ. အအံၤစံးဘျုးဘၣ်သုကိးဂၤဒဲးလီၤ. အဝဲန့ၣ် သုဂဲၤဂီၤ ပှၤဂဲၤဂီၤတၢ်ဒ်န့ၣ် ခဲန့ၣ် ယနၢ်ပၢၢ်ဒီးလၢ ဂဲၤဆၢထၢၣ်ဒီး ဂဲၤဆၢထၢၣ်န့ၣ် အါတက့ၢ်လၢပှၤလုၢ်ထီၣ် အက့ၢ်ဂီၤတက့တခီ အဝဲ အက့ၢ်ဂီၤ ဒီးဝဲလၢပှၤလုၢ်အီၣ်လၢတၢ်ပၢၢ်ဆၢမၤတ့ၢ်ဝဲ ဒီးဝံမ့ၢ်တထံၣ်နီတဖီလာ်တနီၤ စုတအိၣ်နီတဖီလာ်ဘၣ်တနီၤန့ၣ် မ့ၢ်ချံဝဲန့ၣ် စုဝဲန့ၣ် ဖဲန့ၣ်န့ၣ် သုသူတထံၣ်သးတထံၣ်ဘၣ်ဒီး သုသးသီၣ်န့ၣ် မူထီဘိ ဒီးသုမၤထူရၤမူထီဘိဒီးသုပှၤကလုာ် မူထီဘိ တီဒီးဝဲဒၣ် ခိၣ်နၢ် တီဒီးတၢ်ကရၢ အဃိန့ၣ် သုအိၣ်ဖဲလဲၣ်ဖဲလဲၣ်န့ၣ် သုတသးပ့ၤနီၣ်ဘၣ် သုသ့ၣ်နီၣ် သုအဲၣ်ဒိးဆီၣ်ထွဲ သုအဲၣ်ဒိးမၤလၤကပီၤ သုအဲၣ်ဒိးမၤတၢ်သ့ၣ်နီၣ် ယစံးဘျုးသုကိးဂၤဒဲးလီၤ. စံးဘျုးသုဒိၣ်မးလီၤ. အဃိန့ၣ် သးသီၣ်ကါန့ၣ် မ့ၢ်အိၣ်လၢပပူၤကိးဂၤဒဲးန့ၣ် ဒုၣ်ဒါပျံၤဝဲဒိၣ်မးဒီး ပကန့ၢ်ဘၣ်တၢ်သဘျ့န့ၣ် အကပၤကတၢၢ်လီၤ. ပသးသီၣ်ကါကဘၣ်အိၣ် ပကဘၣ်ပာ်လုၢ်ပာ်ပှ့ၤသး ပာ်လုၢ်ပာ်ပှ့ၤသုးက့သးပှၢ် ပာ်လုၢ်ပာ်ပှ့ၤဖိဒံဖိသၣ် ပာ်လုၢ်ပာ်ပှ့ၤလၢပှၤသံက့ၤသး ပာ်လုၢ်ပာ်ပှ့ၤလၢပှၤလုၢ်အီၣ်က့ၤသးသမူတက့ၢ်တခီ ပာ်လုၢ်ပာ်ပှ့ၤလိာ်ပသးဒီး ပာ်ဖှိၣ်မၤသကိး အဝဲန့ၣ်ပဂံၢ်ဘါလီၤ. ပမ့ၢ်ပာ်လုၢ်ပာ်ပှ့ၤလိာ်သးမးန့ၣ် ပှၤဂၤကပာ်လုၢ်ပာ်ပှ့ၤဘၣ်လီၤ. ပမ့ၢ်ထံၣ်အၢထံၣ်သီလၢ တဲအၢတဲနးသး ဆီၣ်တံၢ်မၤနၢၤလိာ်သး တဲလိာ်သးအသိးဖဲ ဒုၣ်ဒွဲၣ်စံးအီၤလိာ်သး ပှၤကဒုၣ်ဒွဲၣ်စံးအီၤစၢၤပှၤလီၤဘျီန့ၣ် ပမ့ၢ်ပာ်လုၢ်ပာ်ပှ့ၤသးဒီး ပာ်ဖှိၣ်မၤသကိး ပာ်လုၢ်ပာ်ပှ့ၤသး စံးပတြၢၤလိာ်သး တဂၤလၢအလီၢ်ကျဲသနၢၣ် ပာ်ပနီၣ်သး ပှၤဂၤကပာ်ပနီၣ်ဘၣ်လီၤ. ပဘၣ်ပာ်ပနီၣ်ဆိလိာ်သးလီၤသး ပာ်လုၢ်ပာ်ပှ့ၤဆိပသး ပမ့ၢ်ပာ်လုၢ်ပာ်ပှ့ၤသကိးပသးတပီၤပီၤဒီးပာ်လုၢ်ပာ်ပှ့ၤသးန့ၣ် ပဂံၢ်ပဘါကအိၣ် ပလုၢ်ပပှ့ၤကအိၣ် ခီဖျိပပာ်လုၢ်ပာ်ပှ့ၤန့ၣ် ဒီးပှၤဂၤနာ်က့ကပာ်လုၢ်ပာ်ပှ့ၤပှၤလီၤ. ပှၤကလုာ်ဂၤနာ်က့ကပာ်လုၢ်ပာ်ပှ့ၤပှၤလီၤ. ကပၤကတၢၢ်လီၤ. ဒီးပမ့ၢ်ပာ်ဂံၢ်ပာ်ဘါလိာ်ပသးမးဒီး ပဂံၢ်ပဘါသနၢၣ်ကပှဲၤလီၤ. ယသ့လီၤန့ၣ် နတသ့ဘၣ်, နသ့လီၤယတသ့ဘၣ်, နထံၣ်လီၤယတထံၣ်ဘၣ်. ယဲယကထံၣ်နကိၣ်ကျၢၢ်ခံ အဝဲတဂၤကထံၣ်ယကိၣ်ကျၢၢ်ခံ, ယတထံၣ်လီၤယလီၢ်ခံဘၣ်, ယတထံၣ်ယမဲာ်ညါလီၤ. ယတထံၣ်ယကပၤဘၣ်. နကကွၢ်လၢယကပၤ, နကကွၢ်လၢယကချၢ, ယကကွၢ်လၢနချၢ, ပကကွၢ်လိာ်ပချၢ, ပကကွၢ်လိာ်ပကပၤ, ပကထံၣ်သကိးဂၤနၢၤဂၤနၢၤ. အဃိန့ၣ် တၢ်ပာ်ဖှိၣ်မၤသကိးန့ၣ်ဒ်န့ၣ်လီၤ. အလီၢ်ပကထံၣ်တၢ်ဂၤနံၤဂၤနၢၤ အသနၢၣ်အါဒၣ်ကပှဲၤဝဲ, ပပာ်ဂံၢ်ပာ်ဘါလိာ်သး, အဝဲန့ၣ် မ့ၢ်ဒၣ်တၢ်ဂံၢ်တၢ်ဘါခါယွၤတဲနၢ်ဟူပသးလီၤ. အဃိန့ၣ် တၢ်ဆၢကတီၢ်ဂ့ၤဒိၣ်မးလၢပဂီၢ်လီၤ. ပကဟံးက့ၤတၢ်ခွဲးတၢ်ယာ်, ပကဒုးသကိးတၢ်ဒူဒူဃူဃူ ပပူၤလီၤ. ယဲယပာ်လီၤသးဒ်လီၤ, ယပာ်လီၤယသး, ယတတဲ, ယတပာ်ခူသူၣ်ဘၣ်, ယပာ်သးဆူညါ 3 နံၣ်ဒီး 5 နံၣ်သးန့ၣ်, 2025, 2026, 2027, 2020 ကဘၣ်လီၤတီၢ်ဖးဒိၣ်ကဘၣ်ထံၣ်တၢ်တဂၤ, 2020, တချုးလၢ 2030 ဘၣ်န့ၣ်, ဆူညါ 5 နံၣ်န့ၣ်, တၢ်သဘျ့ကဘၣ်န့ၣ်, အဝဲန့ၣ် ကီၢ်သူလ့ၤကဘၣ်န့ၣ် မ့ၢ်တန့ၢ်ဘၣ်န့ၣ် ပှၤအိၣ်မူအိၣ်ဒါတဲသိးယၤခဲန့ၣ် တမၤမူဒါတမၤတၢ်ပၢၢ်ဆၢဘၣ်လီၤ. သုပာ်ပနီၣ်ဒ်န့ၣ်သ့လီၤ. တၢ်ပၢၢ်ဆၢန့ၣ် ပှၤတမၤအီၤ အနံၣ် 10, 20 နံၣ် 100, 200 ဘၣ်. ပှၤမၤတဂၤနံၣ်တဂၤလါလီၤ. ပှၤကိးဂၤဒဲးမၤဒ်န့ၣ်လီၤ. ပှၤမၤနံၣ် 70 ဘျဲၣ် မၤတဘျဲၣ်ဒ်မ့ၢ်ဝဲလဲၣ်. အဃိန့ၣ်န့ၣ် ယကတဲသု, ယပာ်လီၤယသး ခဲခါဆၢကတီၢ်ခဲန့ၣ် ပမ့ၢ်တၢ်ခွဲးတၢ်ယာ် တပာ်ကတၢၢ်န့ၣ် တအါန့ၣ် 5 နံၣ်ဘၣ်, ဆူညါ 3 နံၣ်ဒီး 5 နံၣ်န့ၣ် န့ၢ်ဘၣ်တၢ်ခွဲးတၢ်ယာ်တၢ်သဘျ့သ့လီၤ. မ့ၢ်တလၢပှဲၤဒီး ပှၤကပာ်ပနီၣ်ဘၣ် ပကမူဒံးပှၤတကလုာ် အသိးဒီးပှၤပာ်ပနီၣ်ပလီၢ်ပကျဲ တက့ၢ်တခီကသ့ဒၣ်တၢ်လီၤ. ယအဲၣ်ဒိးတဲကဒီးခါန့ၣ်န့ၣ် ပတသးမံလၢ ကီၢ်ရ့ၣ်နွံဘ့ၣ်အပူၤဘၣ်. ကီၢ်ရ့ၣ်န့ၣ်တနွံဘ့ၣ်တကးဘၣ်. ကီၢ်ရ့ၣ်န့ၣ်ကအိၣ်ဒံးတဘျုးဘ့ၣ်ဒံး. ဒ်တၢ်သွ့မ့ၢ်ဂ့ၤ ပကိရိမးမ့ၢ်ဂ့ၤ ပကီၢ်ရ့ၣ်ကအိၣ်တဘျုးဘ့ၣ်ဒံး. ယတၢ်မံမီၢ် ယတၢ်တဲဒီးတၢ်လၢကဘၣ်မ့ၢ် ပသးဒီးတၢ်ပၢၢ်ဆၢဘၣ်ဒ်လၢ ထံတၢ်သွ့. အဃိန့ၣ်န့ၣ် ကီၢ်ရ့ၣ်တမ့ၢ်နွံဘဲဘၣ် ကီၢ်သူလ့ၤန့ၣ်, ဒီးကီၢ်သူလ့ၤပဒိၣ်န့ၣ် တမ့ၢ်တၢ်ကီလၢဂီၢ်ဘၣ်. ကီၢ်သူလ့ၤပဒိၣ်န့ၣ်န့ၣ် လၢ ဘၣ်အူကၠံဒိၣ်ထီၣ်ဝံၤန့ၣ် တဆီတဆီန့ၣ် ဟဲက့ၤတုၤလၢမၤနၢၤပျီန့ၣ် ဘိၣ်မၠးန့ၣ်ကဲ ကီၢ်သူလ့ၤပဒိၣ် president ဘိၣ်မၠး, နာ်က့န့ၣ် ဖဲလၢ 91 92 ပှၤဆံးကီၢ်ဝံၤလီၢ်ခံန့ၣ် ပှၤပာ်ပတုာ်ပဒိၣ်, ပှၤပာ်ပတုာ်ပဒိၣ်ဝံၤဒီး ပှၤကဲဒုးကဲထီၣ်လၢ ခဲနုာ်ကရၢကန့ၣ်လီၤ. အိၣ်ဒီးဝဲၤကျိၤဝဲၤဒ့ တံၢ်ညီၣ်ပီတ့ ဒီး ဖိသၣ်ဝဲၤကျိၤ ဒီးသုးမုၢ်သံၣ်ဘိဒီးတၢ်ပၢတၢ်ပြးခဲလၢာ်ခဲဆ့န့ၣ် နကိးလၢပဒိၣ်တသ့ဘၣ်, ဘၣ်မနုၤလဲၣ်ပဒိၣ်, အခဲနာ်က့ပဒိၣ်, နာ်က့န့ၣ်န့ၣ် ပဒိၣ်ကျၢၤသ့ ပဒိၣ်မတၤ ပဒိၣ်လီၤ. အဃိန့ၣ်န့ၣ် ပဒိၣ်ဘၣ်မနုၤဃိဒီးကိးသးပဒိၣ်, ကီၢ်သူလ့ၤပဒိၣ်တဘူၣ်တသ့ဘၣ်လဲၣ်, အခီပညီတထီၣ်ဘၣ်. ပဒိၣ်, ပအိၣ်ဝဲကပဒိၣ်က့ၤကီခဲလၢာ်, တၢ်လၢကရၢန့ၣ်န့ၣ် အသုးဒိၣ်ဘၣ် အစံၣ်ညီၣ်ပီတ့ ဒီးမုၢ်ကျိၤဝဲၤကွာ် ဝဲၤကျိၤဝဲၤဒ့, ဒ်သိးလၢ သုးမုၢ်သံၣ်ဘိ တၢ်ပၢတၢ်ပြးတၢ်ခိတၢ်သွဲ တအိၣ်ဘၣ်, တၢ်ကရၢကရိတခါ organization တခါန့ၣ်န့ၣ်, အခဲခီန့ၣ်န့ၣ် ပဒိၣ်က့ၤကီလၢလၢပှဲၤပှဲၤလီၤ. ဒုးဘၣ်မ့ၢ်လၢကီၢ်သူလ့ၤပဒိၣ်ဒီး ပှၤကလၢ ဒူသဝီပတီၢ်, ကရူၢ်ပတီၢ်, ကီၢ်ဆၣ်ပတီၢ်, ကီၢ်ရ့ၣ်ပတီၢ်, ကီၢ်ရ့ၣ်ပဒိၣ် ကီၢ်ဆၣ်ပဒိၣ် ပဒိၣ်လီၤ. ပမ့ၢ်ဒၣ်ပဒိၣ်တၢ်ဟီလံအီၤ, ယုၢ်ဘၣ်လၢမ့ၢ်လၢပဒိၣ်ဒီး မၤဘၣ်က့ၤ structure ဒီး structure အိၣ်ဘၣ်ဆၢခဲလၢာ်လံဒီး ညီညီဖိလီၤ. ယကတဲပျဲလီၤ. သးထံတဂ့ၤ သးဂီၤတဂ့ၤ, ဟးလံၤနၢ်ပၢၢ်တၢ် ပှၤလီသုတန့ၢ်ဘၣ်, လံာ်သုတန့ၢ်ဘၣ်, ပှၤလံာ်ယၤတန့ၢ်ဘၣ်, ယနၢ်ပၢၢ်ဖဲကျၢၤ ယတအီပီဘၣ်. အဃိန့ၣ်န့ၣ် ပှၤတဲတၢ်န့ၣ် တကနၣ်ခဲလၢာ်ဘၣ်. ပှၤမ့ၢ်တဲကပျံၤပျၢ်န့ၣ် လိၤတလိၤန့ၣ် ယသ့ၣ်ညါလီၤ. ပှၤမ့ၢ်တဲကတံာ်ကတၢၢ်တၢ် တဲကပျံၤကတၢၢ်န့ၣ် လိၤတလိၤယသ့ၣ်ညါလီၤ. တအီပီထဲန့ၣ်ဘၣ်. အဃိန့ၣ်န့ၣ် ယတသးဆံးဘၣ် ယတၢ်နာ်အိၣ်, ပကလဲၤသကိးဒူဒူပူပူဘၣ်ကျိၤဘၣ်ကျဲ, တၢ်မ့မ့ၢ်အဘၣ်ကျိၤဘၣ်ကျဲန့ၣ် ကနာ်က့န့ၣ် တုၤလၢဖီတၢၣ်သ့လီၤ. ပမ့ၢ်ကဲဖိၣ်ဃဲ, ပမ့ၢ်ကဲဒၣ် ပှၤတကလိာ်တက့ၢ်ဒိၣ်ဘၣ်နာ်က့န့ၣ် အမၤတၢ်ဘၣ်ကျိၤဘၣ်ကျဲန့ၣ် ထီထီၣ်ဒီးလဲၤတၢ်မ့ၢ်ဖျါလီၤ. ပကလဲၤအီၤဘၣ်ကျိၤကျဲ ပကမၤတၢ်လၢ ဘၣ်ကျိၤဘၣ်ကျဲ ဒီးပကပာ်လုၢ်ပာ်ပှ့ၤသးပာ်ဖှိၣ်မၤသကိးလီၤ. ပကတုၤလၢ ပတၢ်မၤနၢၤ ပတၢ်မုၢ်လၢ် ပပှၤကလုာ်တၢ်မုၢ်လၢ်ဖီတၢၣ်လီၤ. ပဝဲသ့ၣ်ကညီဖိကိးဂၤဒဲး ပဘၣ်ထၢဘၣ်ဃးသး ဘၣ်ဃးကလုာ်ဂ့ၢ်ဝီ ဒီး ကီၢ်သူလ့ၤန့ၣ် ဘၣ်ဃးကညီဖိကိးဂၤဒဲးလီၤ. ပကသးမုာ်သးခုလၢကီၢ်သူလ့ၤပူၤမုၢ်တနံၤ သပှၢ်ကတၢၢ် ခီဖျိလၢပဃူပဖိး ပာ်ဖှိၣ်မၤသကိး ပာ်လုၢ်ပာ်ပှ့ၤသးအဃိလီၤ. တၢ်ဘျုး.